ကဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ် တၢ်ခးလိာ်သးကဲထီၣ်ဝဲဒၣ်လၢကၠိတဖျၢၣ်အပူၤလၢ နွံထဘူရံၤ ကၠိန့ၣ်အမံၤဝဲဒၣ်လၢ โรงเรียนเทพศิรินทร์ တၢ်ကစီၣ်န့ၣ်ဒုး ပှၤဟးထီၣ်တလီၤတံၢ်ဒံးဘၣ်နၤ တၢ်ကစီၣ်တနီၤနီၤတဲဝဲပှၤသံလွံၢ်ဂၤ, တနီၤနီၤပှၤသံယဲၢ်ဂၤ ဒီးတၢ်ကစီၣ်ကိၢ်ကိၢ်လၢၤလၢၤဘၣ်တခါခါ တဲဝဲဒၣ်ပှၤသံတုၤလၢနွံဂၤလံ ဒီးပှၤလၢအခးတၢ်တဘျီညါအံၤန့ၣ် မ့ၢ်ပှၤကၠိဖိလီၤ. အဃိသတးဒီးန့ၣ်ဒီး လီၤဆိကမိၣ်တခါ တၢ်လၢယိၤကီၢ်န့ၣ် ကၠိန့ၣ် ပှၤအဝဲကျိန့ၣ်ဒုး တမ့ၢ်အ free ဒ်သိးဒီးကီၢ်ချၢဘၣ်. ဘၣ်ဆၣ်သနာ်က့ ပှၤကၠိဖိတဂၤအံၤ လဲၤမၤန့ၢ်ကျိကၠါကၠါလဲၤဒုး ပတဲတသ့ဘၣ်. ဟံးန့ၢ်ဝဲလၢအမိၢ်ပၢ်အိၣ်ဃီ အမ့တမ့ၢ်ဘၣ်ဃီ မ့ၢ်ဟးဃုပှ့ၤဝဲဒၣ်လၢ online ပူၤဃီအဒုးတဲတသ့ဘၣ်. တမံၤဂ့ၤတလၢ်ဂ့ၤ ယကဟံးန့ၢ်ဆိတၢ်ကစီၣ်လၢ Amarin ကွဲးလီၤဝဲဒၣ်ကိၢ်လူၤတိၢ်ခါအံၤလီၤ. တဲဝဲဒၣ် ด่วนดับแล้ว ม.สอง คลั่งกราดยิงครูนักเรียนโรงเรียนเทพศิรินทร์ นนทบุรี တဲဝဲဒၣ်လၢ ခါခါအံၤန့ၣ် ဂ့ၢ်ဂီၢ်အူနီၤ ပှၤကၠိဖိလၢအခးသံတၢ်တဂၤန့ၣ်လီၤ. ဘၣ်ယၤလၢတဲဝဲဒၣ်အနီၢ်ကစၢ်န့ၣ် အသံလံ. ဖဲမုၢ်ကီၢ်တၢ်ကစီၣ်ဟးထီၣ်န့ၣ်ဒုး တဲဝဲဒၣ်လၢတသံဒံးဘၣ် ဘၣ်ဒိနးတချုး ဘၣ်ဆၣ်လီၤဂာ်လၢသံလံ တလီၤတံၢ်ဒံးဘၣ်နီၤ. ခဲလၢာ်ခဲဆ့တၢ်ကစီၣ်ခါခါအံၤဒုး တလီၤတံၢ်ဒံးဘၣ်. အဃိသတးတၢ်ဂ့ၢ်န့ၣ်ဒီး ကဲထီၣ်ဝဲဒၣ်အသးလၢ เทพศิรินทร์ အကၠိလၢ นนทบุรี န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 7 8 2022 ဖဲမုၢ်ဆါခီ 11 နၣ်ရံၣ် 33 ပနံး ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢပှၤလၢအခးသံတၢ်တဂၤန့ၣ်ဒီးသံလံ. ဝံၤဘျီန့ၣ် ပှၤဘၣ်ဒိ 15 ဂၤ သံလံနွံဂၤ တဲဝဲဒၣ် ကဲဝဲဒၣ်ကၠိသရၣ်သၢဂၤ ပှၤကၠိဖိသၢဂၤ ဒီးပှၤခးတၢ်ကစၢ်တဂၤနီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲ ပှၤမၤတၢ်ကစီၣ်န့ၣ် ပာ်ဖျါဝဲဒၣ်လၢတၢ်ဂ့ၢ်လီၤပျံၤလီၤဖုး ကဲထီၣ်ဝဲဒၣ်အသးလၢကၠိ เทพศิรินทร์ นนทบุรี အိၣ်ဝဲဒၣ်လၢ บางกรวย จังหวัดนนทบุรี ကဘၣ်ဝဲဒၣ်ဖဲမဝီၤအနၣ်ရံၣ် 10 12 ပနံး ပှၤကၠိဖိပိာ်ခွါတဂၤ မၤလိဝဲဒၣ်ဃိးတီၤ အဝဲသူဝဲဒၣ်ကျိဖုၣ်နီၤ လဲၤဝၢ်လီၤဝဲဒၣ်လၢကၠိပူၤန့ၣ်ဒီး ခးဝဲဒၣ်အတကိးဒီးကၠိသရၣ်ဖဲန့ၣ်န့ၣ် ကိးဝဲဒၣ် ภายในบริเวณชั้น 6 อาคาร 5 လၢကၠိအဝဲဒၣ်နီၣ်ဂံၢ် 5 ဃုကထၢအပူၤ တဲဝဲဒၣ်ကကန့ၣ် အဃိသတးဒီးခီဖျိလၢအဝဲအတၢ်ခးဝဲဒၣ်တၢ်န့ၣ် ပှၤဘၣ်ဒိဝဲဒၣ်ခဲလၢာ်န့ၣ် 15 ဂၤ ဒီးခါခါအံၤန့ၣ်ဒီး တၢ်ကစီၣ်န့ၣ် ပာ်ဖျါဝဲဒၣ်ပှၤသံန့ၣ် အိၣ်ဝဲဒၣ်နွံဂၤလံ. ပှၤသံနွံဂၤအကျါန့ၣ် မ့ၢ်ဝဲဒၣ်ကၠိသရၣ်သၢဂၤ, ပှၤကၠိဖိသၢဂၤ ဒီးပှၤခးတၢ်အနီၢ်ကစၢ်ဒၣ်ဝဲတဂၤ တဲဝဲဒၣ်လၢဖဲတၢ်ကဲထီၣ်အသးဝံၤဘျီန့ၣ်ဒီး ကၠိဖိအကၠိသရၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘံဘူစၢၤသရၣ်လီၤ. တဲဝဲဒၣ်တၢ်အိၣ်သးပှၤကရီဆှၢဟးထီၣ်ကွံာ်ဝဲဒၣ်ပှၤကၠိဖိသ့ၣ်တဖၣ်န့ၣ်လၢတၢ်ချၢ ဒ်သိးဒီးသုတဘၣ်ပှၤတဂၤအံၤအတၢ်ခးသံပှၤအီၤတဂ့ၤ ဒီးပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ဘၣ်တၢ်ကရီဆှၢဝဲဒၣ်လၢတၢ်ဆါဟံၣ်လၢအအိၣ်ဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ် ဝံၤဘျီန့ၣ်ဒီး ပၢၤကီၢ်လၢအအိၣ်ဝဲဒၣ်လၢ ပျဲဘၣ် ဘၣ်ကြီသ့ၣ်တဖၣ်န့ၣ်ဒီး နုာ်လီၤဟဲဝဲနုာ် control ဝဲဒၣ်တၢ်အိၣ်သးသ့ၣ်တဖၣ် တဲဝဲဒၣ် แต่ไม่สามารถเข้าถึงตัวผู้ก่อเหตุ เนื่องจากยังคงใช้อาวุธปืนยิงต่อเนื่อง ဖဲဟဲနုာ်လီၤသီသီခါန့ၣ်ဒုး တဲဝဲဒၣ်လၢလဲၤတုၤလၢပှၤခးတၢ်တဂၤအိၣ်တတုၤဒံးဘၣ် ဘၣ်မနုၤဃိသတးလဲၣ် ပှၤဝဲန့ၣ် ခးထီၣ်ကျိထုးထုးလီၤ. ဝံၤဘျီန့ၣ်ဒီး ကဘၣ်ဝဲဒၣ်ဖဲဂီၤခီနၣ်ရံၣ် 15 16 ပနံးန့ၣ် ပှၤလၢအခးတၢ်တဂၤန့ၣ် ခးသံလီၤကွံာ်အနီၢ်ကစၢ်သးတဲဝဲဒၣ် ခီဖျိလၢအဝဲခးလီၤနီၢ်ကစၢ်သးန့ၣ်ဒီး တၢ်ခဲလၢာ်ဒီးဘှ့ၣ်ဘှီၣ်ဝဲဒၣ်လီၤ. ဖဲန့ၣ်န့ၣ် ပှၤလၢအလဲၤမၤစၢၤတၢ် มูลนิธิร่วมกตัญญู ဘၣ်လဲၤနုာ်လီၤမၤစၢၤက့ၤဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ် ဝံၤဘျီန့ၣ်ဒီး ပှၤလၢအခးလီၤအသးတဂၤသနာ်က့ အဝဲဒၣ်ပှၤမၤစၢၤက့ၤဘၣ်ဆၣ်သနာ်က့ဒီး တဲဝဲဒၣ် ไม่เป็นผล ခီပညီ တကဲထီၣ်ဘၣ် ခီပညီသံလီၤပှၤဝဲအံၤန့ၣ် ขณะเดียวกันเจ้าหน้าที่ตรวจพบอาวุธปืนหนึ่งกระบอก ထံၣ်ဝဲဒၣ်ကျိဖုၣ်လီၤတဲာ်ဝဲဒၣ်တကျီၢ်ဖဲပှၤခးတၢ်တဂၤအကပၤ ဖဲန့ၣ်န့ၣ် တဲဝဲဒၣ်လၢ အိၣ်ဒီးကျိချံသ့ၣ်တဖၣ် လၢအထၢၣ်ပူၤန့ၣ် ကျိချံအိၣ်တ့ၢ်ဒံးအဖျၢၣ် 10 ဒံးတဲဝဲ ဝံၤဘျီန့ၣ်ဒီး လၢအကတၢၢ်တဲဝဲဒၣ် ส่วนสาเหตุและแรงจูงใจในการก่อเหตุครั้งนี้ เจ้าหน้าที่อยู่ระหว่างการตรวจสอบและรวบรวมพยานหลักฐานเพื่อหาข้อเท็จจริงต่อไป မ့မ့ၢ်လၢ ဘၣ်မနုၤဃိသးလဲၣ် မတၤဒုးဝံသူၣ်ဘီၣ်သးအီၤလဲၣ် လၢအဝဲဘၣ်အခးသံခး တပျုာ်တၢ်တဘၢဘၢအံၤညါအံၤန့ၣ် ခါခါအံၤန့ၣ် အိၣ်ဝဲဒၣ်လၢပှၤ ကဘၣ်လူၤဃုသ့ၣ်ညါက့ၤဝဲဒၣ် အဂ့ၢ်အကျိၤအဖၢမုၢ်အဆၢဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီး လီၤပျံၤလီၤဖုးဒိၣ်မးနီၤ ကဲပှၤကၠိဖိဃိးတီၤလီၤ. ဒီးလဲၤမၤလိခးကျိဖဲလဲၣ်နၤ တၢ်တခါအံၤ တၢ်ဖးလီၤပျံၤ ယဆိကမိၣ်သးပှၤဝဲန့ၣ်ဒုးကဘၣ်မၤလိသ့အသးဒၣ်ခီကျိန့ၣ် မ့မ့ၢ်နၤယၤပှၤနတခးနီၢ်ခီၣ်ဘၣ် နခးတၢ်တဘၣ်ဘၣ်ပှၤတဂၤ အဃိသတးဒီးန့ၣ်ဒီး ပှၤတၢ်ကစီၣ်ဒုး ပယီၤတၢ်ကစီၣ်လီၤရၤရၤ ကီၤလၤဝါတၢ်ကစီၣ်လီၤရၤရၤ ယိၤတၢ်ကစီၣ်လီၤရၤရၤလီၤ. ဒ်သိးလၢ Facebook ပူၤ ယဖီၣ်လီၤမုၢ်ကီၢ်လံာ်မဲာ်ဖျၢၣ် အဝဲတၢ်ဂီၤလၢတၢ်ကစီၣ်သန့ဖီၣ်လီၤဝဲဒၣ်န့ၣ် ကံကဲတနံၤညါအံၤ. OK ပဆၢမုၢ်လၢ်လၢပှၤလၢအဘၣ်ဒိဘၣ်ထံးသ့ၣ်တဖၣ်ဒီး သုတသံအါထီၣ်လၢၤတဂ့ၤ. ပှၤသံတုၤလၢဃုဂၤနွံဂၤညါန့ၣ်ဒီး မ့ၢ်တၢ်လီၤပျံၤလီၤဖုးဖးဒိၣ်တခါလီၤ. တၢ်ဂ့ၢ်တၢ်ကျိၤဒ်အံၤန့ၣ် ပနၢ်ဟူလၢအကဲထီၣ်သးလၢကီၢ်ချၢလၢန့ၣ်လၢအံၤ ဘၣ်ဆၣ်နာ်က့ဒီး ပတဆိကမိၣ်လၢယိၤကီၢ် မ့ၢ်ကီၢ်တဘ့ၣ်လၢဃံးဘၣ်ဃးဒီးကျိဒီးဝၣ်န့ၣ် တၢ်ကကဲထီၣ်အသးဘၣ်, ဘၣ်ဆၣ်သနာ်က့ကဲထီၣ်အသးလံ. ဒီးပှၤကလဲၤသံကွၢ်က့ၤဝဲကၢ်လီၤ တၢ်အနီၢ်ကစၢ်ဒၣ်ဝဲခးသံလိာ်သးလံ. မ့မ့ၢ်ဒ်သိးလၢတၢ်ကစီၣ်တခါတဲဝဲမး လၢသံလံ ဒ်လဲၣ်ဒ်လဲၣ် ဒ်သိးယတဲန့ၣ်လီၤ တၢ်လီၤတံၢ်တၢ်လီၤဆဲးတအိၣ်ဒံးဘၣ်. ခီဖျိလၢတၢ်ကဲထီၣ်သးသီသီကဲကဲအံၤန့ၣ်ဒီး ကဘၣ်အိၣ်ခိးကွၢ်အဝဲဒၣ် ယဆိကမိၣ်ခဲကတစဲးမး တၢ်ကစီၣ်လၢအလီၤတံၢ်လီၤဆဲးကဟးထီၣ်တဘျီကဒီးန့ၣ်လီၤ. တၢ်လီၤတူၢ်တၢ်လီၤဆီမ့ၢ်အိၣ် ယကဒုးသ့ၣ်ညါတံၤဖိသကိးဖိသ့ၣ်တဖၣ်တဘျီကဒီး ထဲထဲအံၤလီၤ. တၢ်ဘျုး.